လၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ. တဂီၤညါအံၤန့ၣ် တၢ်ကစီၣ်လၢယဟံးန့ၢ်န့ၣ် ယဟံးန့ၢ်ဝဲဒၣ်လၢ Transborder News ယိၤကိးဝဲဒၣ်လၢ สำนักข่าวชายขอบ အတၢ်ကစီၣ်တခါ ကွဲးဃာ်ဝဲဒၣ်ဖဲမဟါတနံၤနီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ် တဲဝဲဒၣ် เศรษฐกิจพม่าส่อทรุดหนัก รัฐมนตรีแรงงานพม่าบุกไทย รณรงค์ลูกจ้างข้ามชาติในไทย ส่งเงินกลับ 25% หลายฝ่ายรุมวิจารณ์ไม่ช่วยเหลือแล้ว ยังรีดไถถึงขนาดสอนวิธีโอนเงิน အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီနီၤ ထီတစဲးဖိ တဲဝဲဒၣ်ဒ်အံၤ ကီၢ်ပယီၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဂုၤကဒါက့ၤအလီၢ်ခံ တကဲထီၣ်တပာ်ထီၣ်ဘၣ်ဒိၣ်မးနးနးကျံၤကျံၤလီၤ. အပတီၢ်တုၤလၢတဲဝဲဒၣ် ပယီၤအပဒိၣ်ဘၣ်ဃးဒီးပှၤဖံးတၢ်မၤတၢ် ကရၢအမုၢ်ကျိၤဝဲၤကွာ်န့ၣ် ဟဲဝဲဒၣ်လၢယိၤကီၢ် ဝံၤဘျီန့ၣ် ဟဲစံယိဝဲဒၣ်ပှၤကီၢ်ပယီၤဖိလၢအမၤတၢ်သ့ၣ်တဖၣ်န့ၣ် လၢကဆှၢကဒါက့ၤစ့လၢအကီၢ်ပူၤ 25% ဒီးပှၤအါဒံအါဂၤ ပဲာ်ထံနီၤဖးဝဲဒၣ်ဘၣ်ဃးဒီး ပယီၤပဒိၣ်အတၢ်ဟူးတၢ်ဂဲၤတဘျီညါအံၤ စံးဝဲဒၣ်လၢ တမၤစၢၤဘၣ်န့ၣ်ဘၣ်ဒၣ်လီၤ. မၤသးဒ်သိးဒီး ဟဲဃ့ဆူၣ်ဝဲဒၣ်ပှၤဖံးတၢ်မၤတၢ်သ့ၣ်တဖၣ်န့ၣ် အကျိၣ်အစ့ အပတီၢ်တုၤလၢသိၣ်လိနီၢ်ဆိဝဲဒၣ်ဒံး တဲဝဲ နကဆှၢက့ၤစ့ဒ်လဲၣ်န့ၣ် ဟဲလၢအံၤ ယကသိၣ်လိနၤ တဲဝဲဒၣ်ဒ်န့ၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ အနီၢ်ကီၢ်ဘၣ်ဃးဒီးတၢ်ဆှၢက့ၤကျိၣ်ဆှၢက့ၤစ့တခါအံၤန့ၣ် လၢလါ September တဘျီလံ ယတဲပၠးဂ့ၤတံၤသကိးသ့ၣ်တဖၣ် ဖဲန့ၣ်အခါန့ၣ်ဒီး ယဆိကမိၣ်သးမ့ၢ်တၢ်ဂ့ၢ်တၢ်ကျိၤန့ၣ် အလီၤမၢ်လီၤညီဧါ တလီၤမၢ်ဘၣ်နၤဧၢ လီၢ်ခဝဲ ပယီၤမင်းအောင်လှိုင် အတၢ်ပၢအစိၤအံၤန့ၣ် တသးပ့ၤနီၣ်ဝဲဒၣ်ဘၣ်. အဃိသတးဒီးန့ၣ် အပတီၢ်တုၤလၢပျဲဃီၤဝဲဒၣ်အပဒိၣ်ဖးဒိၣ် ဘၣ်ဃးဒီးပှၤဖံးတၢ်မၤတၢ်အမုၢ်ကျိၤဝဲၤကွာ် လၢကီၢ်ပယီၤန့ၣ် ဟဲတုၤဝဲဒၣ်လၢယိၤကီၢ်န့ၣ်လီၤ. ကဲ တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲမဟါတနံၤ 12, 12, 2023 တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ်ယိၤဒိၣ်အတၢ်ကစီၣ်နီၤ Shan ပာ်ဖျါထီၣ်ဝဲဒၣ်ဖဲလါထီၣ်အသီ 10 ဖဲအပူၤကွံာ်န့ၣ် တဲဝဲဒၣ်လၢပယီၤအပဒိၣ် ဘၣ်ဃးဒီးတၢ်ဖံးတၢ်မၤ အဝဲၤကျိၤခိၣ်ကိးဝဲဒၣ်အမံၤလၢ အူမံနီၣ် အဝဲဒီးအပှၤသ့ၣ်တဖၣ်န့ၣ် ဟဲဝဲဒၣ်လၢကီၢ်ကၠီၣ်တဲၣ်ဖဲလါ December အသီ 10 ဖဲအပူၤကွံာ် ဟဲထံၣ်လီၤဝဲဒၣ်အသး ဒီးတၢ်ကရၢကရိလၢအကဟုကယာ်ဝဲဒၣ် ပှၤဟဲဖံးဟဲမၤတၢ်လၢကီၢ်ကၠီၣ်တဲၣ်သ့ၣ်တဖၣ် အခီပညီ ပှၤကီၢ်ပယီၤဖိ အတၢ်ကရၢကရိလၢအဘၣ်တၢ် ဝံသးစူၤ တၢ်ကရၢကရိလၢအကဟုကယာ်ပှၤကီၢ်ပယီၤဖိ လၢအဟဲမၤတၢ်လၢယိၤကီၢ်သ့ၣ်တဖၣ် အဝဲန့ၣ် အူမံနီၣ် ထံၣ်လီၤဝဲဒၣ်အသး ဝံၤဘျီန့ၣ် တၢ်ကစီၣ်န့ၣ်ကွဲးဝဲဒၣ် အနီၢ်ကီၢ်န့ၣ် အဟဲလၢလါထီၣ် 7 သီလံ တၢ်ကစီၣ်န့ၣ် ပိာ်ဖျါထီၣ်ခါခါအံၤလီၤ. ကွဲးလီၤဝဲဒၣ် ဟဲဝဲဒၣ်လၢလါထီၣ် 7 သီ ဟဲထံၣ်လီၤဝဲဒၣ်အသး ဝံၤဘျီန့ၣ် ဃ့ကညးဝဲဒၣ်ပှၤကီၢ်ပယီၤဖိ လၢအမၤတၢ်လၢယိၤကီၢ်သ့ၣ်တဖၣ်န့ၣ် မ်သုကဆှၢက့ၤ ကျိၣ်စ့လၢသုဒိးန့ၢ်ဘၣ်သ့ၣ်တဖၣ်န့ၣ် 25% အဃိသတးဒီး ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ် ဘၣ်တၢ်သီၣ်ဝံသဲကလၤပဲာ်ထံနီၤဖးဝဲဒၣ် လၢပှၤလၢအဖံးတၢ်မၤတၢ်သ့ၣ်တဖၣ်တဒူၣ်လၢ ဝံသးစူၤ ဘၣ်တၢ်သီၣ်ဝံသဲကလၤသကိးဝဲဒၣ် လၢပှၤဟဲမၤတၢ်လၢယိၤကီၢ်သ့ၣ်တဖၣ်အကျါဒိၣ်မးန့ၣ်လီၤ. ပှၤလၢအဟဲမၤတၢ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢ ခါခါအံၤ တဲဝဲဒၣ် သုးပၢတၢ်အစိၤအံၤန့ၣ် အသုဝဲသ့ၣ်တဖၣ်န့ၣ် ပၢထံအီၣ်ကီၢ်တသ့ဘၣ် အပတီၢ်တုၤလၢမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် လီၤမုၢ်လီၤပှီၢ်ဟးဂူာ်ဟးဂီၤကွံာ်ဝဲဒၣ် ဟဲသးဒ်လီၤ ဟဲသးလၢအသုဝဲသ့ၣ်တဖၣ်ဟံးဆူၣ်ဝဲဒၣ် တၢ်စိတၢ်ကမီၤန့ၣ် ဒုးကဲထီၣ်ဝဲဒၣ်တၢ်ကိၢ်တၢ်ဂီၤလၢထံကီၢ်ဒီတဘ့ၣ်အပူၤတကးဒံးဘၣ်တဲဝဲ အဟဲလၢယိၤကီၢ်ဖဲလါထီၣ် 7 သီန့ၣ် တဲဝဲဒၣ်လၢ အဟဲဝဲဒၣ် ဒ်သိးဒီး ဟဲဃ့န့ၢ်ဆူၣ်ဟဲမၤန့ၢ်ဆူၣ်ဝဲဒၣ် ပှၤလၢအဖံးတၢ်မၤတၢ်လၢကီၢ်ကၠီၣ်တဲၣ်သ့ၣ်တဖၣ်အစ့န့ၣ်လီၤ. ခီပညီန့ၣ်ဒီး ခီဖျိလၢအတၢ်ဟဲတဘျီညါအံၤ ဟဲမၢဆူၣ် ဟဲမၤန့ၢ်ဆူၣ်ဝဲဒၣ်ပှၤကီၢ်ပယီၤလၢအမၤတၢ်ဖိသ့ၣ်တဖၣ် လၢကဘၣ်ဆှၢက့ၤအကျိၣ်စ့န့ၣ် ပှၤကဲထီၣ်တၢ်ကိၢ်တၢ်ဂီၤလၢပှၤလၢအဖံးတၢ်မၤတၢ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ဝံၤဘျီန့ၣ် ပှၤလၢအဟူးဂဲၤ ဘၣ်ဃးဒီး ပှၤဖံးတၢ်မၤတၢ်လၢဘီကီးပူၤသ့ၣ်တဖၣ် အကရူၢ်အကရၢန့ၣ် အဝဲတဲဝဲဒၣ်လၢတၢ်မ့ၢ်ဘၣ်ဆှၢက့ၤစ့ 125 နီၢ်ကီၢ်န့ၣ် အဝဲအံၤတဲဝဲဒၣ် မ့ၢ်ဝဲဒၣ်ကီၢ်ပယီၤအတၢ်ဘျၢတခါ လၢမၤဆူၣ်မဲာ်မၤကဲၤမဲာ်ဝဲဒၣ်ပှၤလၢအဟဲဖံးတၢ်မၤတၢ်သ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ် ပှၤလၢအဟဲမၤတၢ်လၢဝ့ၢ်ပူၤလၢယိၤကီၢ် လီၤဆီဒၣ်တၢ်လၢယိၤကီၢ်သ့ၣ်တဖၣ်အံၤ တမ့ၢ်ပှၤလၢအကျိၣ်ဒိၣ်အစ့လၢအါဘၣ်နီၤ. တနီၤနီၤန့ၣ် ခီပညီန့ၣ်ဒီး လါလဲဒီးကန့ၢ်ဒံးဝဲဒၣ်ဖဲအကြၢးမး ဘၣ်ဆၣ်သနာ်က့ အတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်န့ၣ် အိၣ်အါမးန့ၣ်လီၤ. အဝဲန့ၣ်ပှၤလၢအဟူးဂဲၤသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဒ်န့ၣ် ဒီးတၢ်တခါန့ၣ်ဒ်မ့မ့ၢ်ယဲယနၢ်ပၢၢ်လီၤ. ယဲယလဲၤမၤဘၣ်တၢ်လၢဘီကီးယ့ၤ ယလဲၤကဲဘၣ်ပှၤပျဲၢ်အနံၣ် 10 ဘျဲၣ်ညါ အဃိသတးဒီးန့ၣ် ယသ့ၣ်ညါမိၢ်မိၢ်နီၢ်နီၢ်လီၤ. တလိၣ်တဲပှၤကီၢ်ပယီၤဘၣ် ပှၤယိၤကီၢ်အံၤလဲၣ် လဲၤမၤတၢ်လၢဘီကီးန့ၣ် တမ့ၢ်လၢအစ့ၣ်ကပံာ်ကိးဂၤဒဲးဘၣ်. ပှၤလၢအလဲၤဖံးတၢ်မၤတၢ်လၢဘီကီး လၢအကဲထီၣ်ကဲထီန့ၣ် ယဆိကမိၣ်သး အဂၤ 100 ကျါန့ၣ် မ့ၢ်ကအိၣ်အဂၤ 15 ဟဲက့ၤကဲဒိၣ်ထီၣ်ကဲထီထီၣ် သူၣ်ထီၣ်ဒၢးသူၣ်ထီၣ်လီ ယဆိကမိၣ်သးအိၣ်အဂၤစှၤလီၤ အိၣ်အဂၤတအါဘၣ်. ယဲဒၣ် ယလဲၤမၤတၢ်နံၣ် 10 ဘျဲၣ်မးန့ၣ် ယတန့ၢ်တၢ်နီတမံၤဘၣ် တဲညီလိၤလိၤ အိၣ်ဝဲဒၣ်လၢပှၤကညီတၢ်ကတိၤတဲဝဲကၠီမၤကၠီအီၣ်လီၤ ကၠီမၤကၠီအီၣ်လီၤ နလါလဲဟးထီၣ်န့ၣ်ဒုးနသးခုမး ဘၣ်ဆၣ်နာ်က့ဒီးတၢ်တၢ်ဖိ နဘၣ်လီၤက့ၤ အဝဲဒၣ်န့ၣ် ဟံၣ်လဲနထံလဲမ့ၣ်အူလဲတၢ်အီၣ်တၢ်အီလဲ နဒွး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 ထီၣ်က့ၤဖဲန့ၣ် နစ့အိၣ်တ့ၢ်က့ၤသ့ၣ်တဖၣ်န့ၣ် နကဘၣ်ပာ်သူအီၤဒီတလါဒံး အဃိသတးဒီးပှၤတဲဝဲဒၣ် တၢ်ဖံးတၢ်မၤတခိၣ်အံၤဒုးတကဲထီၣ်ဘၣ် ရၣ်ကၠံဧၢ မ့ၢ်တၢ်မၤဆူၣ်မၤကဝီၤဝဲဒၣ်ပှၤကီၢ်ပယီၤဖိလၢဟဲမၤတၢ်န့ၣ်လီၤ. ဝံၤဘျီန့ၣ် အဝဲပာ်ဖျါထီၣ်ရဲၣ်လီၤကျဲၤလီၤ ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢတၢ်လၢာ်ဘူၣ်လၢာ်စ့ၤလၢပကဘၣ်သူအီၤသ့ၣ်တဖၣ်န့ၣ် ဒ်အမ့ၢ်ဝဲ တၢ်ဂီၤတၢ်ဖီၣ်လံာ်လဲၢ်လၢပကအိၣ်လၢယိၤကီၢ်သ့ၣ်တဖၣ် ပကဘၣ်လၢာ်ကျိၣ်လၢာ်စ့ ဘၣ်ဃးဒီးလံာ်လဲၢ်ဒ်သိးပအိၣ်လၢကဘၣ်တၢ်သိၣ်တၢ်သီအဂီၢ် တၢ်တခါနာ်က့တမ့ၢ်လၢအပှ့ၤဘၣ်ဘၣ် တဲဝဲ ဝံၤဘျီန့ၣ် ပကဘၣ်အိၣ်ပကဘၣ်အီၣ်ဒံး ပကဘၣ်သူကျိၣ်သူစ့ အပတီၢ်တုၤလၢထံမးန့ၣ် တဲဝဲနဘၣ်ပှ့ၤအီၣ်ဒံး နဟးအီၣ်ထံလၢ ထံကျိပူၤဘီကီးပူၤမ့ၢ်တၢ်အီၣ်နီတဂၤ တၢ်သူပံကလးကန့ၣ် ထံပှဲၤလိမးအီၣ်တဘူၣ်ဘၣ်. အဃိသတးဒီးထံတနာ်က့ တဲဝဲဒၣ်နဘၣ်ပှ့ၤအီၣ်နီၢ်ဆီဒံး ဝံၤဘျီန့ၣ် တဲဝဲဒၣ် အဝဲပဲာ်ထံနီၤဖး အဝဲတဲဝဲဒၣ် တဲဝဲဒၣ် နပယီၤသုးပဒိၣ်တဖုအံၤန့ၣ် ကိးလိာ်သးလၢပဒိၣ်န့ၣ် ကွၢ်ထွဲပှၤထံဖိကီၢ်ဖိလၢကီၢ်ပယီၤပူၤန့ၣ် တဂ့ၤဘၣ်န့ၣ် ဘၣ်ဒၣ်လီၤ. တဲဝဲဒၣ် ပှၤလၢအဟဲမၤတၢ်သ့ၣ်တဖၣ်န့ၣ် ဟဲဃ့ဆူၣ်ဝဲဒၣ်အကျိၣ်အစ့ အဃိသတးဒီးန့ၣ် မ့ၢ်တသ့ၣ်ညါဝဲဒၣ်ဘၣ်ခီ တဲဝဲပှၤဖံးတၢ်မၤတၢ်လၢဘီကီးပူၤသ့ၣ်တဖၣ် လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် တမ့ၢ်အ့ၣ်အ့ၣ်စ့စ့နီတဂၤဘၣ် တဲဝဲ ဘၣ်မၤတၢ်လၢကပၢၤကဝါလၢကပၢၤကနံၣ် နးထဲလဲၣ်န့ၣ် မ့ၢ်တသ့ၣ်ညါဘၣ်ခီဧါ. ဒ်သိးလၢနကဟဲမၤစၢၤပှၤအဂီၢ်န့ၣ် နတမၤစၢၤ တဲဝဲ နတဟဲမၤစၢၤပှၤဘၣ်န့ၣ် ဘၣ်ဒၣ်လီၤ. နဃ့ဆူၣ်လၢပကဘၣ်ဆှၢကဒါက့ၤစ့ လၢထံလီၢ်ကီၢ်ပူၤဒံး တဲဝဲဒၣ်. မ့ၢ်လီၤတၢ်တခါအံၤ လၢကမၤစၢၤအဂီၢ်န့ၣ် တမၤစၢၤဘၣ် မ့ၢ်ပှၤတ ပကထံၣ်ဘၣ်လၢပယီၤပဒိၣ် ဟဲတဲလိာ်သးလၢယိၤပဒိၣ်မၤဂ့ၤထီၣ်န့ၢ်ပှၤကီၢ်ပယီၤဖိအတၢ်အိၣ်မူအတၢ်ဖံးတၢ်မၤဒ်န့ၣ်ဒ်န့ၣ် စိာ်ကဖီထီၣ်အမနုၤမတၤဝံၤဘျီန့ၣ် ကဲ နဟဲမၤတၢ်ဖဲအံၤန့ၣ် မ့ၢ်နသုလိၣ်တၢ်မၤစၢၤလၢပဒိၣ်အိၣ်တခါခါက့ဧါ ပကကွၢ်စၢၤသုမၤစၢၤသု အကန့ၣ်တအိၣ်ဘၣ်န့ၣ် ပှၤတဂၤတဲဝဲဒၣ်န့ၣ် ဟဲသးဒ်န့ၣ်လီၤ. တဲဝဲဒၣ်ကကန့ၣ်န့ၣ်တအိၣ်ဘၣ် အမဲာ်ညါန့ၣ်ဘၣ်ဒၣ်လီၤ. ဟဲမၤနၢၤအီၣ်ဃီၣ် မၢပှၤဆှၢဆူၣ်ဝဲဒၣ်စ့လၢထံကီၢ်နီၢ်ဆိ ဝံၤဘျီန့ၣ် ပှၤလၢအဟူးဂဲၤတဂၤအမံၤဝဲဒၣ်လၢအူမိကၠိ အဝဲဟူးဂဲၤဝဲဒၣ် ဘၣ်ဃးဒီးပှၤလၢအဖံးတၢ်မၤတၢ်သ့ၣ်တဖၣ်န့ၣ် အဂီၢ်စ့ၢ်ကီး အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢ တၢ်မၢပှၤဆှၢကဒါက့ၤစ့ လၢကီၢ်ပယီၤပူၤ 125 န့ၣ် အဝဲအံၤမၤသးဒ်သိးဒီးတဲဝဲဒၣ် တၢ်ကတိၤမၤပျံၤဝဲဒၣ်ပှၤလၢအဖံးတၢ်မၤတၢ်သ့ၣ်တဖၣ်န့ၣ် သုကဘၣ်ဆှၢက့ၤစ့နီၤ မၤပျံၤဝဲဒၣ်တဲဝဲ ဘၣ်မနုၤအဃိသတးလဲၣ် ဘၣ်ဃးဒီးတၢ်ဂ့ၢ်တခါအံၤန့ၣ် လၢပယီၤအ television အပူၤတဲဝဲလၢအပူၤကွံာ်န့ၣ် ရၤလီၤပာ်ဖျါထီၣ်ဒုးသ့ၣ်ညါဝဲဒၣ်စ့ၢ်ကီး လၢပှၤလၢအမၤတၢ်သ့ၣ်တဖၣ်န့ၣ် ကဘၣ်ဆှၢက့ၤစ့ ဒီးတဲဝဲဒၣ်အတၢ်ဟဲတဘျီညါအံၤန့ၣ် ပှၤနကနၣ်ဒီးအမံၤမုာ်ဂ့ၤမး မၤသးဒ်သိးဒီးဟဲအိၣ်သကိးဝဲဒၣ် အပှၤထံဖိကီၢ်ဖိ လၢအဟဲတူၢ်လဲၤတူၢ်ငါ လၢယိၤကီၢ်သ့ၣ်တဖၣ် ဘၣ်ဆၣ်သနာ်က့ အနီၢ်နီၢ်ကီၢ်ကီၢ်န့ၣ် တမ့ၢ်လၢကဟဲဟ့ၣ်ဂံၢ်ဟ့ၣ်ဘါ ဟဲအိၣ်သကိးပှၤဖံးတၢ်မၤတၢ်သ့ၣ်တဖၣ်ဘၣ်. အတၢ်တိာ်ပာ်နီၢ်နီၢ်ကီၢ်ကီၢ်န့ၣ် ဟဲဒ်သိးဒီးကကျ့ၤမုာ်ဝဲဒၣ် ပှၤလၢအဟဲဖံးတၢ်မၤတၢ်သ့ၣ်တဖၣ်န့ၣ်အနၢ် ဒ်သိးဒီး ကဆှၢကဒါက့ၤက့ၤ လၢထံလီၢ်ကီၢ်ပူၤတဲဝဲဒၣ်, ဝံၤဘျီန့ၣ်တကးဒံးဘၣ်, တကးဒံးဘၣ်တဲဝဲအပတီၢ်တုၤလၢ အဖွဲ့အစည်းသ့ၣ်တဖၣ်န့ၣ် ပယီၤပဒိၣ်သ့ၣ်တဖၣ်လၢဟဲန့ၣ် အဖွဲ့အစည်းန့ၣ် သိၣ်လိနီၣ်ဆိဝဲဒၣ် ပှၤမၤတၢ်သ့ၣ်တဖၣ်န့ၣ်လၢ သုကဘၣ်ဆှၢက့ၤဒ်လဲၣ်အဂ့ၢ်အကျိၤန့ၣ်လီၤ. ကဲ နဆှၢမ့ၢ်တသ့ဘၣ် ဟဲကၠီန phone နီၤ ယကတူၢ်ပျဲနၤအံၤအီၤ နဘၣ်မၤကါအံၤအီၤဒ်အံၤ ပှၤ နမၤကါန့ၣ် က့ၤတုၤလၢကီၢ်ပယီၤထံဂီၢ်လီၤ. ဟ့ၣ်တၢ်ဒိမၤသးကၠးကၠးန့ၣ်တဲဝဲ ဝံၤဘျီန့ၣ် အဝဲစံးကဒီးဝဲဒၣ်ဒ်အံၤ, အဝံသးစူၤပှၤလၢအဂၤတဂၤ ပှၤလၢအဟဲမၤတၢ်တဂၤ အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်လၢပမ့ၢ်ဘၣ်ဆှၢကဒါက့ၤက့ၤ 825 ကိးလါဒဲး ဒ်သိးဒီးပယီၤပဒိၣ်ပာ်ပနီၣ်ဃာ်ဝဲဒၣ်န့ၣ် အဝဲအံၤ ဝံသးစူၤ လၢကထုးတလုာ်ဃီ အဝဲတဲဝဲဒၣ်အဝဲအံၤန့ၣ် ပမ့ၢ်ဘၣ်ဆှၢကဒါက့ၤက့ 825 န့ၣ် အဝဲအံၤမ့ၢ်တၢ်ဂ့ၢ်လၢအလီၤသူၣ်ဃၢသးဃၢ လၢပဝဲဒၣ် ပှၤမၤမုၢ်ဆ့ၣ်အီၣ်မုၢ်ဂီၤသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢထဲပကျိၣ်ပစ့လၢပဒိးန့ၢ်ဘၣ်ဘၣ်န့ၣ် မၤတယၢၤနီၣ်ဆိလၢပကစၢ်ကအီၣ်အဂီၢ်ဒံးဘၣ်. အဃိသတးဒီးန့ၣ်ဒီး အပူၤကွံာ်န့ၣ် တဲဝဲဒၣ် ပဆှၢက့ၤကျိၣ်ဆှၢက့ၤစ့ လၢပဒူၣ်ဖိထၢဖိအဂီၢ်ကစီဒီ ဘၣ်ဆၣ်နာ်က့တဲဝဲဒၣ် ကခါအံၤလၢကီၢ်ပယီၤပူၤန့ၣ် တၢ်ပှ့ၤအူၣ်ယူၤခၣ်သၣ် အပှ့ၤဒိၣ်ထီၣ်ရးမး အဃိသတးဒီးန့ၣ် ကျိၣ်စ့လၢနဆှၢဃီၤသ့ၣ်တဖၣ်န့ၣ် မၤမၤသးဒ်သိးဒီး နပှ့ၤအီၣ်တၢ်ဘူးတန့ၢ်နီတမံၤလၢၤဘၣ်တခီန့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ အဝဲ ပာ်ဖျါထီၣ်ဝဲဒၣ်ဒ်သိးဒီး gas လၢပှၤဖီအီၣ်မ့ၤ သ့ၣ်တဖၣ်လၢ တောင်ကြီး အဝ့ၢ် လၢအဝဲယိၤဒိၣ်အကီၢ်တကပၤန့ၣ် တဲဝဲဒၣ်ခါခါအံၤ အပှ့ၤထီၣ်ဝဲဒၣ်ခံစး လၢညါန့ၣ် လဲၤဖၢနုာ်တဘျီ မ့မ့ၢ်ယဲၢ်ပီၢ် ခါခါအံၤ နဘၣ်ဖၢနုာ်တမၢ ဒီးတဲဝဲဒၣ်တမၢနာ်က့ဂ့ၤဂ့ၤ ခံစးနာ်က့ဂ့ၤဂ့ၤ တယၢၤနီၣ်ဆိလၢပှၤလၢကလိၣ်ဘၣ်ဝဲဒၣ်သ့ၣ်တဖၣ်အဂီၢ်ဘၣ် တဲဝဲဒၣ်ဒ်န့ၣ် ဒီးမ့ၢ်ဘၣ်ကွၢ်ကဒီးလၢအဂၤတကပၤ သိတနာ်က့ သိလၢပှၤနီၣ်ကါ ပှၤနီၣ် ဆိုင်ကယ် သ့ၣ်တဖၣ်န့ၣ် လီၤဆံးလီၤစှၤဝဲဒၣ်စ့ၢ်ကီး ဟဲသးခီဖျိဒ်လဲၣ် တဲဝဲဒၣ် ဟဲသးခီဖျိလၢစ့ပယီၤကးန့ၣ် မ့ၢ်ဘၣ်ထိၣ်သတြီၤဒီး dollar န့ၣ် အပှ့ၤလီၤခိၣ်ကလံၤခိၣ်ကလီၤဝဲဒၣ်ဃီလီၤ တဲဝဲဒၣ်. အဃိသတးဒီးန့ၣ် ကျိၣ်စ့လၢအဝဲဒၣ်ကပှ့ၤသိဒ်သိးဒီးက import ဝဲဒၣ် ဒ်သိးဒီးက order ဃီၤဝဲဒၣ်လၢ ကဟဲနုာ်လီၤလၢကီၢ်ပယီၤအဂီၢ်န့ၣ် ကျိၣ်စ့တအိၣ်ဘၣ်စ့ၢ်ကီးန့ၣ်လီၤ. ဝံၤဘျီလၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ Irrawaddy အတၢ်ကစီၣ်ပာ်ဖျါထီၣ်ဝဲဒၣ် တဲဝဲဒၣ်လၢ နေပြည်တော် အဝ့ၢ်န့ၣ် ပှၤလၢကအိၣ်ခိးလဲၤထၢနုာ်သိန့ၣ် တၢ်လီၢ်ဘၣ်တတီၤတီၤန့ၣ် ဘၣ်ခိးဝဲဒၣ်ယံာ်တုၤဝဲဒၣ်လၢ 6 နၣ်ရံၣ်ညါ, အခီပညီန့ၣ် အတီၤထီအတထီန့ၣ် တလိၣ်တဲလၢၤဘၣ်, အိၣ်ခိးဘိလီၤသိန့ၣ်လီၤ. 6 နၣ်ရံၣ်တဲဝဲ, ဝံၤဘျီန့ၣ် ပှၤလၢအသူ ဆိုင်ကယ် သ့ၣ်တဖၣ်န့ၣ် ဖၢနုာ်သိတဘျီန့ၣ် ပှၤဟ့ၣ်အီၤတဘၣ်အါန့ၢ်ခံလံာ်ဘၣ်တဲဝဲ, တၢ်လၢ ဆိုင်ကယ် န့ၣ် မ့မ့ၢ်လၢယိၤကီၢ်ကိးဝဲဒၣ် Honda Wave န့ၣ်ဒီး ယဆိကမိၣ်သးကဘၣ်လွံၢ်လံာ်ယဲၢ်လံာ်ညါ, အခံလံာ်ဒ်တၢ်တန့ၢ်ဖးဖီတဝၢ်, ဒီးနတယူၤယၢ်ဃီယၢ်ဃီလၢၤပှၤတဂၤ လၢၤလီၤ. ဆိုင်ကယ် န့ၣ် တဲဝဲဒၣ် နလဲၤပှ့ၤန့ၣ် ပှၤဟ့ၣ်နၤတဘၣ်အါန့ၢ်ခံလံာ်ဘၣ်, အါန့ၢ်န့ၣ်တန့ၢ်ဘၣ်. ဝံၤဘျီလၢကါသနာ်က့, လၢသိလ့ၣ်သနာ်က့, နပှ့ၤထၢနုာ်န့ၣ် တဘၣ်အါန့ၢ်အလံာ် 20 ဘၣ် တဲဝဲ. အလံာ် 20 နာ်က့ တတုၤဖးဖီစ့ၢ်ကီးဘၣ်. တၢ်လၢကါ pick up န့ၣ် ယဆိကမိၣ်သးအသိပိဒၢန့ၣ် 45 လံာ်တုၤလၢအဝဲဒၣ်အလံာ် 60 လၢန့ၣ်ညါ, ကါ pick up မ့ၢ်နီၤ. အဃိသတးဒီးန့ၣ်ဒီး တဲဝဲဒၣ်နထၢနုာ်တဘၣ်အါန့ၢ်အလံာ် 20 ဘၣ်, တၢ်ဟ့ၣ်နၤတၢ်ခွဲးတၢ်ယာ်ထဲန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပယီၤပဒိၣ်သုးတဖုအံၤ ဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ် လၢပှၤသဝီဖိတဂၤလၢ်လၢ်မ့ၢ်ဂ့ၤ, မ့ၢ်အိၣ်ဒီးသိအါန့ၢ်ဒံးအလံာ် 180 လၢအတၢ်ပၢပူၤ လၢအဒၢးပူၤလီၢ်ပူၤ လၢတအိၣ်ဒီးလံာ်အုၣ်သးဘၣ်န့ၣ် ကဟ့ၣ်ဝဲဒၣ်တၢ်ကမၣ်စ့ၢ်ကီးန့ၣ်လီၤ. အဃိသတးဒီးလၢနဒၢးပူၤန့ၣ် နမ့ၢ်ပာ်ဃာ်သိအါန့ၢ်ဒံးအလံာ် 180 န့ၣ် တဲဝဲဒၣ်လၢပှၤဖီၣ်နၤလီၤ. တၢ်တဟ့ၣ်အခွဲးဘၣ် တဲဝဲဒၣ်ဒ်န့ၣ်, ဒီးသိအပှ့ၤသနာ်က့ တဲဝဲဒၣ် အပှ့ၤထီၣ်အါမးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တဂီၤညါအံၤအတၢ်ကစီၣ် လၢကွဲးဖျါထီၣ်ဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤ အတိခိၣ်တခါန့ၣ်ဒီး ပယီၤ အပဒိၣ်ဘၣ်ဃးဒီးပှၤဖံးတၢ်မၤတၢ်အကရၢ အမုၢ်ကျိၤဝဲၤကွာ် ဟဲစံယိဝဲဒၣ်ပှၤကီၢ်ပယီၤဒ်သိးဒီး ကဆှၢကဒါက့ၤက့ၤ ဆူအနီၢ်ကစၢ်ဒၣ်ဝဲထံကီၢ် 825 ဒီးဘၣ်ဃးဒီးတၢ်တခါအံၤလၢအပူၤကွံာ်န့ၣ် အဝဲဒၣ်တၢ်ကစီၣ်ဟးထီၣ်တခါစ့ၢ်ကီး အဝဲကွဲးဝဲဒၣ် လၢ မတံၣ်ဆိၣ် online ဖဲလါ 9 လါဘၣ် တနံၣ်ညါအံၤ ဖဲ 27 သီ 9 2023 န့ၣ်ဒီး အဝဲကွဲးဝဲဒၣ် က့ လၢပယီၤပဒိၣ်မၢဆူၣ်ဝဲဒၣ်ပှၤထံဖိကီၢ်ဖိ လၢကဘၣ်ဆှၢက့ၤဝဲဒၣ် 825 န့ၣ် ဖဲန့ၣ်န့ၣ် တဲဝဲဒၣ်ပဒိၣ်ကအီၣ်ကွံာ်ဝဲဒၣ်အတၢ် 810 စ့ၢ်ကီး အခီပညီနမ့ၢ်မၤတၢ်လၢယိၤကီၢ် နမ့ၢ်န့ၢ်က့ၤတလါတကလးလၢက့ယိၤဟ့ၣ်တၢ်ဒိ နကဘၣ်ဆှၢက့ၤ လၢပယီၤ နဘၣ်ဆှၢကဒါက့ၤ လၢကီၢ်ပယီၤန့ၣ် 25,000 ပီၢ်, ဒီး 25,000 ပီၢ်န့ၣ် ဖဲန့ၣ်န့ၣ် ပဒိၣ်ကအီၣ်ကွံာ်နတၢ်ဒီး 810, အခီပညီကအီၣ်ကဒီးနတၢ်ဖဲန့ၣ်န့ၣ် ခံပီၢ် 50, အဝဲန့ၣ်မံနီၤအီၤလီၤ မ့ၢ်တဲလိၤလိၤ, မံနီၤအီၤလီၤ. အဃိသတးဒီးအဝဲန့ၣ် ကဲထီၣ်ဝဲဒၣ်တၢ်ကိၢ်တၢ်ဂီၤ လၢပှၤ ကီၢ်ပယီၤဖိသ့ၣ်တဖၣ်အဂီၢ်ဒိၣ်မး. ယဆိကမိၣ်သးပှၤမ့ၢ်ဘၣ်လွဲနုာ်ဝဲဒၣ် က့လၢ bank ပူၤဒ်သိးဒီး ပယီၤပဒိၣ်ပာ်ပနီၣ်ဃာ်ဝဲဒၣ် bank တဖျၢၣ်တဖျၢၣ်တဖျၢၣ်လၢနကဘၣ်ဆှၢနုာ်န့ၣ် ယဆိကမိၣ်သးလၢနမ့ၢ်လွဲနုာ်ကန့ၣ်ဒီးလီၤတံၢ်လီၤ လွဲလၢပယီၤသုး အဝဲဒၣ်အထၢၣ်ပူၤလီၤ အီၣ်နတၢ်ကလီလီၤ. ကန့ၣ်ဒ်နကန့ၢ်ဘၣ်က့ၤမး ဘၣ်ဆၣ်နာ်က့ဒီး 810 ကအီၣ်နတၢ်, မ့မ့ၢ်လၢနမ့ၢ်ဆှၢက့လၢနတမူတကိးပှၤသ့ၣ်ခီၣ်သ့ၣ်ညါ အစုပူၤန့ၣ်ဒုးတၢ်တခါန့ၣ်ဒုး ပဒိၣ်တအီၣ်ဘၣ်ဝဲဒၣ်ဘၣ်. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ လၢယဒုးသ့ၣ်ညါတံၤသကိးသ့ၣ်တဖၣ် ဒီးလီၤဆီဒၣ်တၢ် ပှၤလၢအမၤတၢ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤတၢ်ကစီၣ် ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.